ဒီပုၢ်ဝဲၢ်လၢအဒိကနၣ်ဝဲဒၣ် Story လၢ The Karen Post YouTube Channel ဒီး Facebook Page သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးလီၤသးဘၣ်ဒိလၢအကဲထီၣ်ဝဲဒၣ်ဒီး ဖိသၣ်ဃုဂၤလၢဘၣ်တၢ်ကွၢ်ဖိဝဲဒၣ်အဂ့ၢ်န့ၣ်လီၤ. ဖိသၣ်ဃုဂၤဝဲအံၤန့ၣ်နီၤ တၢ်လၢအဘၣ်လဲၤခီဖျိဝဲဒၣ်ဒီးတၢ်လၢအကဲထီၣ်သးဒီးအီၤန့ၣ်နီၤ မ့ၢ်ဝဲဒၣ်တၢ်လၢအလီၤသးဘၣ်ဒိကတၢၢ်ဝဲဒၣ်လၢအကဲထီၣ်ဝဲဒၣ်လၢကီၢ်အမဲရကၤလၢ 2018 အပူၤဖဲန့ၣ်ဒၣ်ဝဲန့ၣ်လီၤ. က့တချုးဒံးတဲပၠးဝဲဒၣ်သု story ဝဲအံၤလၢလၢပှဲၤပှဲၤဒံးဘၣ်န့ၣ် နမ့ၢ်ကွၢ်ဝဲဒၣ် story လၢ The Karen Post YouTube Channel ဒီး Facebook Page အဆိကတၢၢ်တဘျီန့ၣ် ဝံသးစူၤ subscribe လီၤလၢ YouTube Channel ဒီး follow ဝဲဒၣ် Facebook Page န့ၣ်တက့ၢ်နီၤ. ဒီးတနံၤန့ၣ်နီၤ မ့ၢ်ဝဲဒၣ်ဖဲလၢလါမၤရှး 26 သီ 2018 ဖဲန့ၣ်ဒၣ်ဝဲ တၢ်လီၢ်တၢ်ကျဲလၢအမ့ၢ်ဒၣ် Mendocino County လၢ California ဖဲန့ၣ်နီၤ လၢအဝဲဒၣ်လၢ Pacific ပီၣ်လဲၣ်မိၢ်ပှၢ်ကနံၣ် highway ဖီခိၣ်လ့ကပၤတဝဲဖဲန့ၣ်န့ၣ် Highway Patrol တဝဲ ပလံၤလၢအဘၣ်မူဘၣ်ဒါဝဲဒၣ်လၢ highway တဝဲန့ၣ် ထံၣ်ဝဲဒၣ်ကါတခိၣ်တဝဲန့ၣ် လီၤတဲာ်ဝဲဒၣ်လၢလ့လိၤလၢအဝဲန့ၣ် ပီၣ်လဲၣ်ကနံၣ်ဖဲန့ၣ်ဒၣ်ဝဲန့ၣ်လီၤ. မ့ၢ်ဝဲဒၣ်လၢလ့လိၤလီၤကျဲတခါအံၤန့ၣ်နီၤ ဒီးနမ့ၢ်ကွၢ်ဝဲဒၣ်တၢခံသဲန့ၣ် လီၤဂာ်ဝဲဒၣ်လၢ ကါ accident ကဲထီၣ်ဝဲဒၣ်နီၤ ဘၣ်ဆၣ်ဒီးနီၤ ပလံၤသ့ၣ်တဖၣ်ဟဲဝဲဒၣ် ဒီးထုးထီၣ်က့ၤဝဲဒၣ်နီၤ ဖိဒံဖိသၣ်သ့ၣ်တဖၣ်ဒီး ပှၤလၢအလီၤတဲာ်ဝဲဒၣ်လၢကါ တၢ်ကဲထီၣ်သးတဘျီညါအံၤသ့ၣ်တဖၣ်နီၤ ဒီးထံၣ်ဝဲဒၣ်လၢနီၤ ပှၤဖိသၣ် ယဲၢ်ဂၤတဝဲနီၤ ဒီးသးပှၢ်ခံဂၤတဝဲန့ၣ် သံဝဲဒၣ်ကိးဒံနီၢ်ဂၤဒဲးတဝဲနီၤ ဒီးတၢ်စံးဝဲဒၣ်နီၤ ဟံၣ်ဖိဃီဖိတဒူၣ်ဝဲအံၤန့ၣ်နီၤ ဖိသၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဃုဂၤ အဃိသတးန့ၣ် ဖိသၣ်ပိာ်ခွါဖိဟးလီၤမၢ်ဝဲဒၣ်တဂၤဒၣ်ဝဲနီၤ ဒ်န့ၣ်အသိးအပိာ်မုၣ်ဖိတဂၤစ့ၢ်ကီးန့ၣ်နီၤ လီၢ်ခံခံနွံမးန့ၣ် ဘၣ်တၢ်ထံၣ်န့ၢ်က့ၤဝဲဒၣ်အစိၣ်လၢအဝဲန့ၣ် beach နီၤ ပီၣ်လဲၣ်ကနံၣ်တၢ်လီၢ်တတီၤတဝဲလၢ အဝဲန့ၣ် California Mendocino အဝဲန့ၣ် county ဖဲန့ၣ်ဒၣ်ဝဲန့ၣ်လီၤ. ဒီးပလံၤသ့ၣ်တဖၣ် investigate ဝဲဒၣ် ဃုထံၣ်သ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤနီၤ မ့ၢ်ခီဖျိလၢအကဲဒၣ် accident အဃိဧါနီၤ လၢတၢ်ဂ့ၢ်မနုၤဃိလဲၣ်နီၤ ဘၣ်ဆၣ်ဒီးအဝဲသ့ၣ်ထံၣ်န့ၢ်ဝဲဒၣ်လၢနီၤ တၢ်ကဲထီၣ်သးဝဲအံၤန့ၣ် တမ့ၢ်ဝဲဒၣ် accident ဘၣ်နီၤ တမ့ၢ်ဝဲဒၣ်တၢ်ကဲထီၣ်သးတတူၢ်ကလာ်ဘၣ်နီၤ မ့မ့ၢ်တခီန့ၣ်မ့ၢ်ဝဲဒၣ်တၢ်ကူၣ်ဘၣ်စၢၤ ဒီးမ့ၢ်ဝဲဒၣ်နီၤ suicide နီၤ တၢ်မၤသံလိာ်သးနီၤ ဃုာ်ဒီးတၢ်မၤသံဝဲဒၣ်ဖိသၣ်သ့ၣ်တဖၣ်န့ၣ်လီၤနီၤ ဒီးကဲထီၣ်ဝဲဒၣ်ဒ်လဲၣ် ပှၤသ့ၣ်တဖၣ်မ့ၢ်ဝဲဒၣ်မတၤဒ်လဲၣ်နီၤ ဒီး ဖိသၣ်ဃုဂၤဝဲအံၤန့ၣ်နီၤ အမ့ၢ်ဝဲဒၣ်ပှၤသူဖံဖိနီၤ အမိၢ်ပၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤသူတၢ်မူၤတၢ်ဘှီအဃိသတးန့ၣ်နီၤ ခီဖျိလၢသူတၢ်မူၤတၢ်ဘှီဒီးတကွၢ်ထွဲအဖိဘၣ်အဃိန့ၣ် ပဒိၣ်သံကွံာ်ဝဲဒၣ်အဖိတဝဲနီၤ ဒီးဖိသၣ်ခီၣ်ထံးသၢဂၤတဝဲလၢဘၣ်တၢ်ကွၢ်လုၢ်ဖိဝဲဒၣ်အီၤန့ၣ်နီၤ အမံၤမ့ၢ်ဝဲဒၣ်နီၤ Abigail လၢအအိၣ်ဖျဲၣ်ထီၣ်ဝဲဒၣ် 2003 ပူၤ, Hannah Jane လၢအအိၣ်ဖျဲၣ်ဝဲဒၣ်လၢ 2002 ပူၤတဝဲ, ဒီး Marcus Hart လၢအအိၣ်ဖျဲၣ်ထီၣ်ဝဲဒၣ်လၢ 1998 ဒၣ်ဝဲန့ၣ်လီၤ. ဒီးအဝဲသ့ၣ်အိၣ်ဟဲဝဲဒၣ်လၢ Colorado County, Texas နီၤ, County န့ၣ် အိၣ်ဝဲဒၣ်လၢ Texas အပူၤလၢအမံၤမ့ၢ်ဒၣ် Colorado နီၤ, တမ့ၢ် Colorado State ဘၣ်နီၤ. ဒီးပှၤလၢအကွၢ်ဖိအီၤန့ၣ်မ့ၢ်ဒၣ်မတၤလဲၣ်နီၤ, ပှၤဒီမါမါခံဂၤ အမ့ၢ်နီၤ, တမ့ၢ်ပှၤဒီမါဝၤခံဂၤဘၣ်နီၤ, အပိာ်မုၣ်တဂၤပိာ်ခွါတဂၤန့ၣ် ပှၤဒီမါဝၤမ့ၢ်နီၤ, အပိာ်မုၣ်ခံဂၤလၢာ်လီၤ ပှၤခံဂၤဝဲအံၤန့ၣ်နီၤ, ပကတဲလၢပှၤဒီမါမါနီၤ, တၢ်ဝဲန့ၣ် တၢ်ကတိၤအသီလၢကီၢ်အမဲရကၤပူၤနီၤ, ပိာ်မုၣ်တခီပိာ်မုၣ်ဟံးလိာ်သးန့ၣ် ပှၤဒီမါမါခံဂၤတဝဲနီၤ, လၢအမံၤမ့ၢ်ဝဲဒၣ် Jennifer Jones Hart ဒီး Sarah Margaret Hart တဝဲန့ၣ်လီၤ. ဒီးပှၤခံဂၤဝဲအံၤ ပကတဲဝဲဒၣ်အဂ့ၢ်တစဲးဖိနီၤ, အလဲၤဒီမါမါလိာ်သးလၢကျဲဒ်လဲၣ်နီၤ. Jennifer Jones န့ၣ် အအိၣ်ဖျဲၣ်ထီၣ်ဝဲဒၣ်လၢ June 4 သီ 1974 တဝဲနီၤ, 79 တဝဲနီၤ. ဒီးမ့မ့ၢ်ဒၣ် Sarah Margaret န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ April 8 သီ 1979 တဝဲနီၤ. ဒီးပှၤခံဂၤလၢာ်ဝဲအံၤန့ၣ် ဒိၣ်ထီၣ်ဝဲဒၣ်လၢ South Dakota လီၤနီၤ. မ့မ့ၢ်ဝဲဒၣ်လၢ Jennifer န့ၣ်နီၤ အဝဲဒိၣ်ထီၣ်ဝဲဒၣ်လၢ Huron, South Dakota နီၤ, ပှၤကညီဖိလၢ Huron, South Dakota သ့ၣ်တဖၣ်နီၤ. ဒီးအဝဲသ့ၣ် ဖဲလၢ Sarah ဒီး Jennifer တဝဲန့ၣ် ထီၣ်ဝဲဒၣ် university, Augusta University လၢအအိၣ်ဝဲဒၣ်လၢ Sioux Falls ဖဲန့ၣ်တဝဲန့ၣ် အဝဲသ့ၣ်ခံဂၤထံၣ်လိာ်သးနီၤ, တိကီးလိာ်သးဖဲန့ၣ်ဒၣ်ဝဲ, ဒီးအဝဲသ့ၣ်အိၣ်တပူၤဃီဝဲဒၣ်ဖဲန့ၣ်, ဒီးအကဲဝဲဒၣ် lesbian နီၤ, အကဲဒၣ်လၢ ပိာ်မုၣ်လၢ အသးလီၤပိာ်ခွါနီၤ, ပိာ်မုၣ်လၢအစဲးပိာ်မုၣ်လီၤ, ပိာ်မုၣ်လၢအတစဲးပိာ်ခွါ Sarah န့ၣ် အဝဲထီၣ်ကတၢၢ်ဝဲဒၣ်ကၠိနီၤ, အဝဲထီၣ်ဝဲဒၣ် university တခါန့ၣ် ဟံးဝဲဒၣ် major လၢကၠိသရၣ်မုၣ်နီၤ, အဝဲန့ၣ် major တဝဲ education မ့ၢ်နီၤ. ဒ်န့ၣ်အသိး Jennifer စ့ၢ်ကီးန့ၣ် ဟံးဝဲဒၣ် major လၢ education လီၤ. ဘၣ်ဆၣ်ဒီး Jennifer ဒ်န့ၣ် အတထီၣ်ကတၢၢ်ဝဲဒၣ်ကၠိဘၣ်နီၤ. ဒီးလၢခံတဝဲန့ၣ်နီၤ အဝဲသ့ၣ်ခံဂၤန့ၣ် ဟဲက့ၤပျဲအိၣ်ကဒါက့ၤဝဲဒၣ်လၢ Minnesota ဖဲန့ၣ်တဝဲ, မ့ၢ်ဝဲဒၣ်လၢ2006 ဖဲန့ၣ်တဝဲ, ဒီးအဝဲသ့ၣ်စးထီၣ် adopt ဝဲဒၣ် စးထီၣ်မၤဝဲဒၣ် foster care နီၤ. Foster care န့ၣ် နမ့ၢ်အိၣ်လၢအမဲရကၤဒီး နသ့ၣ်ညါလီၤနီၤ. ဒ်သိးဖိသၣ်လၢအအိၣ်ဟဲဝဲဒၣ်လၢဟံၣ်ဃီလၢတၢ်တဘၣ်လီၢ်ဘၣ်စးသ့ၣ်တဖၣ်နီၤ, ဒ်သိးအမိၢ်ပၢ်တကွၢ်ထွဲမူနီၢ်မ့ၢ်ဂ့ၤ, မိၢ်ပၢ်သူတၢ်မူၤတၢ်ဘှီမ့ၢ်ဂ့ၤ, မိၢ်ပၢ်အ့ၣ်လိာ်ဝးလိာ်သးမ့ၢ်ဂ့ၤဒီး ပဒိၣ်သ့ကွံာ်ဝဲဒၣ်အဝဲသ့ၣ်တဖၣ်န့ၣ် ကဘၣ်လဲၤဝဲဒၣ်လၢ foster care မ့ၢ်နီၤ. စံးတၢ်န့ၣ် ဒ်သိး ပှၤလၢအဲၣ်ဒိးကွၢ်ထွဲဒၣ်ဖိသၣ်သ့ၣ်တဖၣ်န့ၣ် လဲၤဟံးကွၢ်ထွဲဒၣ်သ့, ဒီးကန့ၢ်ဘၣ်ဝဲဒၣ်စ့လၢပဒိၣ်န့ၣ် တလါန့ၣ် 6 ပီၢ် 50 သ့ၣ်ထဲန့ၣ် ဒိးသန့ၤသးနီၤ. ဖိသၣ်လၢမ့ၢ်အိၣ်ဝဲဒၣ်လၢတၢ်ကွၢ်ထွဲလီၤဆီဒ်သိး ဖိသၣ်လိၣ်ဘၣ်တၢ်ကွၢ်ထွဲလီၤဆီတနီၤဒ်န့ၣ် နကန့ၢ်ဘၣ်ထီၣ်ဘးလၢတလါန့ၣ် သမၢ 5 ပီၢ်ဒ်န့ၣ်ဒၣ်ဝဲမ့ၢ်နီၤ. ဒီးဖိသၣ်သ့ၣ်တဖၣ်န့ၣ်န့ၢ်ဘၣ် food stamp, Medicaid ဒ်န့ၣ်သ့ၣ်တဖၣ်လီၤ. ဒီးအသးနံၤဒ့အါထီၣ်ဒီး ပဒိၣ်ဟ့ၣ်နၤအါထီၣ်ဝဲဒၣ် ခီဖျိလၢဖိသၣ်မ့ၢ်ဒိၣ်ထီၣ်ဒီး ဒ်သိးတၢ်လၢာ်ဘူၣ်လၢာ်စ့ၤအါထီၣ်ဒ်န့ၣ်အဖီခိၣ်တဝဲနီၤ. ဒီး Jennifer ဒီး Sarah ခံဂၤတဝဲန့ၣ်နီၤ အဝဲသ့ၣ် ဟဲက့ၤပျဲဝဲဒၣ်လၢ Alexandria, Minnesota နီၤ လၢ2004 ဖဲန့ၣ်ဒၣ်ဝဲ, ဒီးအဝဲသ့ၣ်မၤဝဲဒၣ်တၢ်ခံဂၤလၢာ်လီၤနီၤ. ဒီးတုၤလီၤဝဲဒၣ်လၢ2009 ဖဲန့ၣ်န့ၣ် ပှၤခံဂၤန့ၣ် အဖျီသးနီၤ အလဲၤဝဲဒၣ်လၢ Connecticut State တဝဲ ဒီးအလဲၤဖျီသးဖဲန့ၣ်. ဘၣ်မနုၤဃိလဲၣ် ဖဲန့ၣ်ဆၢကတီၢ်န့ၣ် အမဲရကၤ state ကိးဘ့ၣ်ဒဲးတဝဲန့ၣ် တတူၢ်လိာ်ဒံးဝဲဒၣ်လၢ မုၣ်တခီမုၣ်ဖျီသး ခွါတခီခွါဖျီသးဒံးဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်လဲၤဝဲဒၣ် state လၢ Connecticut လၢအတူၢ်လိာ်ဝဲဒၣ် မုၣ်သကိးမုၣ်ဖျီသးဒီး အဝဲသ့ၣ်ဖျီဝဲဒၣ်သးနီၤ. ဖဲန့ၣ်န့ၣ် အဝဲစးထီၣ်ကွၢ်ထွဲဒၣ်ဖိသၣ်သ့ၣ်တဖၣ်နီၤ. ဒီးတချုးဒံးလၢ အကွၢ်ဖိဝဲဒၣ်ဖိသၣ်ဒံးဘၣ်န့ၣ် အကွၢ်ထွဲဝဲဒၣ်နီၤ foster care ဒ်န့ၣ်မ့ၢ် တကၠိလီၤ ဖဲန့ၣ် အကွၢ်ထွဲဝဲဒၣ်ဖိသၣ်မုၣ်ဖိ15 နံၣ်ဖိတဂၤတဝဲနီၤ. ဒီးဖိသၣ်မုၣ်ဖိ15 နံၣ်ဖိတဂၤအံၤန့ၣ် အဝဲပာ်လီၤအသးလၢ အကအိၣ်ဝဲဒၣ်ဒီးပှၤခံဂၤအံၤတုၤလၢအဖျိထီၣ်ဝဲဒၣ် high school လီၤနီၤ. ဘၣ်ဆၣ်ဒီးနီၤ Jennifer ဒီး Sarah တဝဲန့ၣ်နီၤ အဲၣ်ဒိးကွၢ်လုၢ်ဖိဝဲဒၣ်ဖိသၣ်အဃိန့ၣ်နီၤ အဝဲသ့ၣ်လဲၤပာ်လီၤဝဲဒၣ် Jennifer တဝဲလၢ therapist appointment လၢ appointment တခါန့ၣ်နီၤ ဟ့ၣ်လီၤကဒါက့ၤဝဲဒၣ်အီၤလၢပဒိၣ်စုပူၤဒီးတဲဒၣ်လၢအတကွၢ်ထွဲဝဲဒၣ်အီၤလၢၤဘၣ်နီၤ. အပၢ်တဲဝဲဒၣ်အီၤဒ်န့ၣ်လီၤနီၤ တတဲပၠးဝဲဒၣ်အီၤဘၣ် နာ်က့သ့ၣ်အီၤဒ်န့ၣ် ပှၤဘၣ်မူဘၣ်ဒါတခီတဲပၠးက့ၤဝဲဒၣ်ဖိသၣ်မုၣ်ဖိဝဲန့ၣ်နီၤ တဲဒၣ်လၢပှၤဒီမါမါခံဂၤလၢအကွၢ်ထွဲနၤန့ၣ်နီၤ အတဟဲကိးကဒါက့ၤနၤလၢၤဘၣ်နီၤ. ဒီးဖဲန့ၣ်တဝဲန့ၣ်နီၤ အဝဲ Sarah ဒီး Jennifer န့ၣ် စးထီၣ်ကွၢ်ဖိဝဲဒၣ် ဖိသၣ်အခီၣ်ထံးသၢဂၤတဝဲနီၤ. ဖိသၣ်အခီၣ်ထံးသၢဂၤလၢမုၢ်ကအမံၤမ့ၢ်ဒၣ် Abigail, Hannah ဒီး Marcus တဝဲနီၤ လၢ2006 အပူၤဖဲန့ၣ်နီၤ ဒီး September 2006 ဖဲန့ၣ်န့ၣ်နီၤ လုၢ်ဖိဝဲဒၣ်ဖိသၣ်နီၤ adopt ဝဲဒၣ်ဖိသၣ်သ့ၣ်တဖၣ်န့ၣ်နီၤ ဒီးဆူမဲာ်ညါခံနံၣ်ကဒီးနီၤ လၢ2008 ဖဲန့ၣ်ကဒီးနီၤ လၢလါ July ဖဲန့ၣ်န့ၣ်နီၤ အဝဲသ့ၣ်မၤန့ၢ်အါထီၣ်ကဒီးဝဲဒၣ်ဖိသၣ်သၢဂၤနီၤ လၢအမံၤမ့ၢ်ဒၣ် Sierra လၢအအိၣ်ဖျဲၣ်ထီၣ်ဝဲဒၣ်လၢ2005, Devontae လၢအအိၣ်ဖျဲၣ်ထီၣ်ဝဲဒၣ်2002, ဒီး Jeremiah လၢအအိၣ်ဖျဲၣ်ထီၣ်ဝဲဒၣ်2004 တဝဲနီၤ ဒီးကွၢ်ဖိဝဲဒၣ်ဖိသၣ်ခဲလၢာ်ခဲဆ့န့ၣ် ဃုဂၤတဝဲ, ဒီးဖိသၣ်ဃုဂၤလၢာ်ဝဲအံၤန့ၣ် အမ့ၢ်ဒၣ်ပှၤသူဖံဖိလီၤနီၤ. ဘျီဒ်န့ၣ် တၢ်စံးဝဲဒၣ် Jennifer ဒီး Sarah ဝဲန့ၣ်နီၤ လၢအ Facebook ပူၤ social media ပူၤန့ၣ် ပာ်ထီၣ်ဝဲဒၣ်တၢ်ဂီၤသ့ၣ်မၤမၤလၢအဟံၣ်ဖိဃီဖိအဂီၢ်မ့ၢ်နီၤ. ဒီးဟံၣ်ဖိဃီဖိနီၤ ဖျါလၢအအိၣ်ဒီးတၢ်အဲၣ်တၢ်ကွံနံၤကမှံလီၤနီၤ. ပှၤကွၢ်ဒံးပှၤဆိကမိၣ်ဝဲဒၣ်လၢအဝဲအံၤဒ်မ့ၢ်ဒၣ် ဟံၣ်ဖိဃီဖိလၢအအိၣ်ဒီးတၢ်အဲၣ်တၢ်ကွံ ဟံၣ်ဖိဃီဖိလၢအမုာ်ဒိၣ်မးလီၤနီၤ. ကဲထီၣ်ဝဲဒၣ်လၢ ပှၤထံၣ်အီၤန့ၣ် တၢ်သူၣ်မံသးမုာ်ဒီးပှၤအဲၣ်ဒိးလီၤဂာ်ဒီးအဝဲသ့ၣ်လီၤနီၤ. ဘၣ်ဆၣ်ဒီး လၢ social media အလီၢ်ခံန့ၣ်နီၤ တၢ်မၤသးသ့ၣ်တဖၣ်န့ၣ်အီၤဒ်န့ၣ် တဂ့ၤဝဲဒၣ်နီတစဲးဘၣ်နီၤ. ဖိသၣ်သ့ၣ်တဖၣ်န့ၣ် အခီၣ်ထံးခါန့ၣ် အဝဲသ့ၣ်ထီၣ်ကၠိလၢ Minnesota ခါန့ၣ်နီၤ အလဲၤဝဲဒၣ်လၢကၠိန့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ဒ်သိး ဖိသၣ်တဝဲန့ၣ်နီၤ အပူၤလီၢ်အိၣ်ဝဲဒၣ်နီၤ ဒ်သိးပှၤတီၢ်အီၤအကါန့ၣ်သ့ၣ်န့ၣ်နီၤ အပူၤလီၢ်အိၣ်ဝဲဒၣ်နီၤ. ဒီး Hannah တဝဲန့ၣ်နီၤ အဝဲတဲပၠးဝဲဒၣ် အကၠိသရၣ်မုၣ်တဝဲလၢ အဝဲအမိၢ်ခံဂၤန့ၣ် တီၢ်ဝဲဒၣ်အီၤမ့ၢ်ဂ့ၤ တဒုးအီၣ်ဝဲဒၣ်တၢ်အီၣ်တၢ်အီဘၣ်မ့ၢ်ဂ့ၤနီၤ ဘျီဒ်န့ၣ်နီၤ မၤဒၢၣ်ဝဲဒၣ်အကါန့ၣ်သ့ၣ်အိၣ်ဝဲဒၣ်နီၤ. ဘျီဖဲန့ၣ်န့ၣ်နီၤ ကၠိစံးကွၢ်ဝဲဒၣ် ကၠိပှၤဘၣ်မူဘၣ်ဒါထံၣ်စဲဃဲးဝဲဒၣ်လၢဖိသၣ်န့ၣ်အိၣ်ဝဲဒၣ်ဒီး အပူၤလီၢ်လၢအချၢဃံသ့ၣ်ဒီးလၢအဟၢဖၢသ့ၣ်တဝဲနီၤ. တကးဒံးဘၣ်န့ၣ်နီၤ တဲဝဲဒၣ်လၢ တဘျီန့ၣ်နီၤ Sarah ဒီး Jennifer တဝဲန့ၣ် တဲဝဲဒၣ်လၢအဝဲသ့ၣ်ဃုဝဲဒၣ်စ့ အဝဲန့ၣ် penny နီၤ, penny န့ၣ် ဆံးအါလဲၣ် တဆူအတဘှဲတခါန့ၣ်လီၤမ့ၢ်နီၤ. မ့ၢ်ဝံၤန့ၣ်နီၤ လူဝဲဒၣ်ဖိသၣ်လၢထံချံသ့ၣ်ကန့ၣ်နီၤ, ဘျီန့ၣ်စုၣ်နုာ်ဝဲဒၣ်မဲာ်သးလၢတၢ်ဟးလီၢ်ခွါပူၤကန့ၣ်နီၤ. ဘျီန့ၣ်တုၤမ့ၢ်လၢ ကၠိ report ထီၣ်ဝဲဒၣ်နီၤ, ဒီး social worker သ့ၣ်တဖၣ်ဒီးပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဃိထံသ့ၣ်ညါဝဲဒၣ်ဒီး ထံသပှၢ်တၢၢ်ဝဲဒၣ်လၢ ဖိသၣ်န့ၣ်ဘၣ်တၢ်မၤဒၢၣ်ဝဲဒၣ်အီၤနီၤ. ဖဲန့ၣ်န့ၣ် Sarah တဝဲန့ၣ် အဝဲအၢၣ်လီၤဝဲဒၣ်လၢ အမၤဒၢၣ်ဝဲဒၣ်ဖိသၣ်သ့ၣ်တဖၣ်အံၤနီၤ. ဖဲန့ၣ်န့ၣ် အဘၣ်လီၤဘၣ်ဒၣ်ဃိာ် 6 လါ, ဘၣ်ဆၣ်ဒီးအတလီၤဘၣ်လၢဃိာ်ပူၤဘၣ်. မ့မ့ၢ်တခီန့ၣ် တၢ်ဟ့ၣ်ဝဲဒၣ်တၢ်စံၣ်ညီၣ်တနံၣ်လၢအဘၣ်မၤဝဲဒၣ်တၢ်လၢ community service ဒ်န့ၣ်ဒၣ်ဝဲနီၤ. ဖဲန့ၣ်ဝံၤအလီၢ်ခံန့ၣ်နီၤ ပှၤဒီမါမါခံဂၤအံၤန့ၣ်နီၤ သ့ၣ်ညါဝဲဒၣ်လၢ လၢကၠိဒ်ပှၤသ့ၣ်ညါလၢအဝဲသ့ၣ်မၤဒၢၣ်ဒၣ်ပှၤဖိသၣ်သ့ၣ်တဖၣ်အံၤအဃိန့ၣ် အဝဲသ့ၣ်ထုးထီၣ်ကွံာ်ဒၣ်ဖိသၣ်ဃုဂၤလၢာ်လၢကၠိ, ဘျီန့ၣ်နီၤ က homeschool ဝဲဒၣ်အီၤနီၤ. ဒီးလၢအမဲရကၤဝဲအံၤန့ၣ်နီၤ နမ့ၢ်တအဲၣ်ဒိးဆှၢနဖိလၢကၠိဘၣ်န့ၣ် နသိၣ်လိအီၤလၢဟံၣ်လၢပှၤကိးဝဲဒၣ် homeschool န့ၣ် သ့စ့ၢ်ကီးလီၤ. ဖဲန့ၣ်န့ၣ် လၢအဝဲသ့ၣ်စးထီၣ် homeschool ဝဲဒၣ်ဖိသၣ်န့ၣ်နီၤ မ့ၢ်အတပာ်ဖျါဒၣ်လၢ social media ဘၣ်နီၤ, လၢတၢ်ဂ့ၢ်မနုၤအဃိ အထုးထီၣ်ဖိသၣ်လၢကၠိလဲၣ်အီၤဒ်န့ၣ် အတပာ်ဖျါဘၣ်. နာ်က့သ့ၣ်အီၤဒ်န့ၣ် အတဲပၠးဝဲဒၣ်သကိးသ့ၣ်တဖၣ်လၢတဲဒၣ် အဖိသ့ၣ်တဖၣ်လဲၤကၠိအီၤဒ်န့ၣ် ပှၤမၤနၢၤအီၣ်ခီဖျိလၢအကဲပှၤသူၣ်ဖံးဖိအီၤန့ၣ် ကၠိသရၣ်မုၣ်တနီၤကွၢ်မဲာ်အီၤ ဟ့ၣ်အီၤတၢ်စံၣ်ညီၣ်လၢအဝဲန့ၣ် အဃၢၤဒိၣ်န့ၢ်ဒံးပှၤဂၤဒီး ခီဖျိလၢအဝဲကဲဒၣ်ပိာ်မုၣ်တခီ ပိာ်မုၣ်ဟံးလိာ်သးအဃိန့ၣ် ပှၤကွၢ်တလီၤဖိဒီး ပှၤနံၤဘၣ်ဖးလဲၢ်ကန့ၣ်သ့ၣ်တဖၣ်တဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးအနီၢ်ကီၢ်န့ၣ် လၢကၠိန့ၣ် တၢ်ဒ်န့ၣ်သ့ၣ်တဖၣ်တကဲထီၣ်ဘၣ်မ့ၢ်နီၤ. ဒီးအဖိသ့ၣ်တဖၣ်န့ၣ်နီၤ တၢ်ကဲထီၣ်အီၤဒ်န့ၣ် ကဲဒၣ်လၢ ဖိသၣ်တဝဲန့ၣ် report ထီၣ်ဝဲဒၣ်လၢအမိၢ်ခံဂၤအံၤနီၤ abuse နီၤ မၤဒၢၣ်ဝဲဒၣ်အီၤကန့ၣ်မ့ၢ်ဧါနီၤ. ဒ်လဲၣ်ဂ့ၤသ့ၣ်န့ၣ် အဝဲသ့ၣ်ထုးလီၤကွံာ်ဝဲဒၣ်ဖိသၣ်ဃုဂၤလၢာ်လၢကၠိတဝဲ, ဒီး homeschool ဝဲဒၣ်အီၤလၢဟံၣ်တဝဲနီၤ. ဘၣ်ဆၣ်ဒီးလၢဟံၣ်စ့ၢ်ကီးန့ၣ်နီၤ ဃံးဝဲဒၣ်ဒိၣ်မးနီၤ. ဖိသၣ်သ့ၣ်တဖၣ်န့ၣ်နီၤ တအီၣ်ဘၣ်ဝဲဒၣ်တၢ်လၢလၢပှဲၤပှဲၤဘၣ်နီၤ. တအီၣ်ဘၣ်ဝဲဒၣ်တၢ်အီၣ်တၢ်အီလၢလၢပှဲၤပှဲၤဘၣ်. ဘျီန့ၣ်နီၤ မ့ၢ်အီၣ်ဝဲဒၣ်ဟါတၢ်အီၣ်ဒၣ်လဲာ်န့ၣ်နီၤ တ့ဝဲဒၣ်တၢ်တန့ၢ်ဘၣ်, နံၤဝဲဒၣ်တၢ်ဒၣ်လဲာ်တန့ၢ်ဘၣ်. အဒိအဝဲသ့ၣ်မ့ၢ်ကတိၤနံၤကတိၤအ့တၢ်နီၤ, တၢ်ဖိသၣ်န့ဆၢၣ်မ့ၢ်နီၤ, မ့ၢ်ကတိၤနံၤကတိၤအ့တၢ်အီၤဒ်န့ၣ်နီၤ, အမိၢ်ခံဂၤအံၤနီၤ, တၢ်ခါအံၤဒ် အမိၢ်ခံဂၤ, အမိၢ်ပၢ်တမ့ၢ်, အမိၢ်ခံဂၤန့ၣ် ဟ့ၣ်ဝဲဒၣ်တၢ်စံၣ်ညီၣ်နီၤ, ဒ်သိးပာ်လီၤဒိဝဲဒၣ်အီၤ, ဒ်သိးတဒုးအီၣ်ဝဲဒၣ်အီၤဟါတၢ်အီၣ်ဘၣ်, မ့တမ့ၢ်တဒုးအီၣ်ဝဲဒၣ်အီၤ မုၢ်ဆါခီတၢ်အီၣ်ဘၣ်ဒ်န့ၣ်နီၤ, ဒီးမၢဝဲဒၣ်ဖိသၣ်တဖၣ်န့ၣ် အိၣ်လၢလီၢ်မံခိၣ် 5 နၣ်ရံၣ် 6 နၣ်ရံၣ်အတီၢ်ပူၤဒ်န့ၣ်မ့ၢ်နီၤ, ဒီးအဝဲသ့ၣ်မၤဝဲဒၣ်ဖိသၣ်သ့ၣ်တဖၣ်ဒ်န့ၣ်နီၤ, ဒီးတုၤလီၤလၢ 2013 န့ၣ်နီၤ အဝဲသ့ၣ်လဲၤပျီဝဲဒၣ်လၢ Oregon ဖဲန့ၣ် ခီဖျိလၢ Jennifer တဝဲန့ၣ် အန့ၢ်ဘၣ်ဝဲဒၣ်တၢ်မၤလၢ Oregon တဝဲနီၤ, ဒီးတချုးဒံးအပျီဘၣ်န့ၣ် Sarah အီၤဒ်န့ၣ် ဘၣ်အိၣ်တ့ၢ်ဆိဝဲဒၣ် 6 လါနီၤ လၢ Minnesota တဝဲနီၤ, ဒီးတုၤလၢအဆါဟံၣ်ဝံၤမးန့ၣ် အဝဲသ့ၣ်လဲၤပျီအိၣ်ဝဲဒၣ်လၢ Oregon တဝဲနီၤ, ဒီးဖဲလၢအဝဲသ့ၣ်လဲၤအိၣ်ဝဲဒၣ်လၢ Oregon ဖဲန့ၣ်တဝဲန့ၣ်နီၤ, ပှၤလၢဟံၣ်ကပၤတဝဲန့ၣ် ကိးဝဲဒၣ်ပလံးတဘျီခံဘျီနီၤ, ခီဖျိလၢအထံၣ်ဝဲဒၣ်လၢဖိသၣ်သ့ၣ်တဖၣ်န့ၣ်နီၤ လီၤဒိနီၤ, ဖိသၣ်န့ၣ်နီၤ ဟဲစံၣ်ဝဲဒၣ်လၢပှၤလၢအဟံၣ်ခီၣ်ထံးမ့ၢ်နီၤ, ဘျီဟဲဃ့အီၣ်ဝဲဒၣ်တၢ်အီၣ်နီၤ, တဲဒၣ်မ့ၢ်နီၤ, ဟၢဖၢလီၤဘဲညါဒုးအီၣ်ဝဲဒၣ်စ့နီၤ, လၢဟံၣ်န့ၣ် ပှၤတဒုးအီၣ်ဝဲဒၣ် အမိၢ်ခံဂၤန့ၣ် တဒုးအီၣ်ဝဲဒၣ်တၢ်လၢလၢပှဲၤပှဲၤဘၣ်နီၤ, အဝဲသ့ၣ်မ့ၢ်မၤကမၣ်တၢ်အဆံးအတဲာ်ဖိတစဲးတမှဲာ်လီၤ, အဒိဒ်သိး အမ့ၢ်ကသံကွၢ်တၢ်န့ၣ် အဘၣ်ယူၤထီၣ်စုနီၤ လၢဟံၣ်လီၤနီၤ, အမ့ၢ်တယူၤထီၣ်စုဘၣ်န့ၣ် တၢ်တဒုးအီၣ်ဝဲဒၣ်ဟါတၢ်အီၣ်ဘၣ်ဒ်န့ၣ်မ့ၢ်နီၤ, အဃိသတးန့ၣ်နီၤ ဖိသၣ်တဝဲန့ၣ် သးဝံၣ်လီၤဒိဒီယံာ်အီၤန့ၣ် လဲၤစံၣ်ဝဲဒၣ်လၢပှၤဟံၣ်ခီၣ်ထံးအီၤ လဲၤဃ့အီၣ်တၢ်မ့ၢ်နီၤ, အဃိသတးန့ၣ်နီၤ ပှၤလၢဟံၣ်ကပၤသ့ၣ်တဖၣ် ကွၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ဖျါညါဃူသံဃဲၤသံနီၤ, ဘျီဒ်န့ၣ်နီၤ ပှၤကိးဝဲဒၣ်ပလံးနီၤ, ဘၣ်ဆၣ်ဒီးနီၤ ပလံးဟဲအီၤန့ၣ်န့ၣ်နီၤ Jennifer ဒီး Sarah ခံဂၤတဲဝဲဒၣ်နီၤ အဖိသ့ၣ်တဖၣ်အံၤန့ၣ်နီၤ တမ့ၢ်လၢအတအီၣ်ဘၣ်တၢ်လၢလၢပှဲၤပှဲၤဘၣ်, တဲဒၣ်လၢဖိသၣ်သ့ၣ်တဖၣ်န့ၣ် အအီၣ်တၢ်ရ့တၢ်အီၣ် ဒီးအဂဲၤလိာ်ကွဲဒီးတၢ်အီၣ်နီၤ, ဒီးတကးဒံးဘၣ် ဖိသၣ်သ့ၣ်တဖၣ်အမိၢ်အပၢ်န့ၣ် ကဲဝဲဒၣ်ပှၤသူတၢ်မူၤတၢ်ဘှီအဃိန့ၣ် ဖဲလၢအဝဲသ့ၣ်အိၣ်လၢအမိၢ်ဒၢလီၢ်ပူၤခါန့ၣ် ဘၣ်ဒိဘၣ်စၢၤအဃိသတးန့ၣ်နီၤ အီၣ်တၢ်တဘၣ်လီၢ်ဘၣ်စးဘၣ်, မ့ၢ်အီၣ်တၢ်အါတလၢ မ့ၢ်တအီၣ်တအီၣ်ဘၣ်ဒ်န့ၣ်နီၤ, ဘျီန့ၣ်ပှၤနာ်ဝဲဒၣ်အဝဲသ့ၣ်န့ၣ်နီၤ, ဘျီဖိသၣ်သ့ၣ်တဖၣ်န့ၣ်အီၤဒ်န့ၣ်နီၤ အဝဲသ့ၣ်တဲအီၤပှၤတနာ်အီၤဘၣ်မ့ၢ်ဧါနီၤ, တၢ်ကဲဖိသၣ်န့ၣ်ဧါနီၤ, ဒ်န့ၣ် Jennifer ဒီး Sarah ဒီး တဲဝဲဒၣ်လၢဖိသၣ်သ့ၣ်တဖၣ်အံၤအမိၢ်န့ၣ် အခိၣ်နူာ်တဘၣ်လီၢ်ဘၣ်စးဘၣ်အဃိသတးန့ၣ် ဖိသၣ်သ့ၣ်တဖၣ်စ့ၢ်ကီးန့ၣ်နီၤ အခိၣ်နူာ်တမၤတၢ်မုၢ်မုၢ်နီၢ်နီၢ်ဘၣ်နီၤ. ဘျီန့ၣ် Sarah ဒီး Jennifer န့ၣ်နီၤ အဝဲသ့ၣ် abuse ဝဲဒၣ်ဖိသၣ်သ့ၣ်တဖၣ်အံၤလီၤနီၤ. တနံၤတဝဲန့ၣ်နီၤ ဖိသၣ်လၢအမံၤမ့ၢ်ဒၣ် Sierra တဂၤန့ၣ်ဧါနီၤ ဟးစံၣ်ဖျိးထီၣ်ဝဲဒၣ်လၢဟံၣ်လၢဖးဖီမုၢ်တနၣ်ရံၣ်တခီဖဲန့ၣ်တဝဲ, ဒီးဟးစံၣ်ဝဲဒၣ်လၢတၢ်ကဆူးကမဲသ့ၣ်အကျါမ့ၢ်နီၤ လဲၤစံၣ်ဝဲဒၣ်လၢပှၤဟံၣ်ခီၣ်ထံးန့ၣ်ဧါ, ဒီးအဟံၣ်ဒီးပှၤဟံၣ်န့ၣ် တမ့ၢ်လၢအယံၤထဲန့ၣ်ဘၣ်, ဘၣ်ဆၣ်ဒီးတဘူးထဲန့ၣ်ဘၣ်နီၤ, ဘၣ်လဲၤစံၣ်ခီဝဲဒၣ်ဒ်သိးကျဲတစဲးဖိကန့ၣ်လၢ အကဲဝဲအိၣ်ဝဲဒၣ်ဒီးသ့ၣ်ပှၢ်ဖိစဲးနီၤ, ဘျီလဲၤစံၣ်ဝဲဒၣ်လၢပှၤဟံၣ်တဝဲနီၤ. ဘျီန့ၣ်လဲၤတကျိးဝဲဒၣ်ပှၤတြဲၤနီၤ လၢဖးဖီမုၢ် ပှၤအိးထီၣ်န့ၢ်အီၤတဲဝဲဒၣ်နီၤ, ဝံသးစူၤနီၤ တဘၣ်က့ၤဆှၢက့ၤယၤတဂ့ၤနီၤ, ယမိၢ်ခံဂၤန့ၣ် မၤဒၢအီၣ်ယၤညါနီၤ, ဘျီန့ၣ်နီၤ အကွၢ်ဝဲဒၣ်ပှၤသူဖံးဖိတမုာ်ဘၣ်မ့ၢ် အ racist ကန့ၣ်မ့ၢ်နီၤ, အဃိသတးန့ၣ် အတဒုးအီၣ်ဘၣ်တၢ်အီၣ်လၢပှဲၤပှဲၤစ့ၢ်ကီးဘၣ်ဒီး အမၤဒၢပှၤလီၤနီၤ. နာ်က့သ့ၣ် ဖဲလၢအတဲအါဖဲန့ၣ် အဖၢမုၢ်တဝဲန့ၣ် Sarah ဒီး Jennifer တဝဲန့ၣ် ဟးလ့ဝဲဒၣ် dummy မ့ၢ်နီၤ, လီၤဆီန့ၣ် ဟးဃုဝဲဒၣ်ဖိသၣ်န့ၣ်ဧါ, ဘျီဟဲတုၤဝဲဒၣ်လၢပှၤဂၤန့ၣ်အဟံၣ်အီၤန့ၣ်နီၤ, အတဲဝဲန့ၣ် ပှၤတဂၤန့ၣ်အီၤဒ်န့ၣ် တယာ်တၢ်ခိၣ်တၢ်ခံတဘၣ်ဘၣ်န့ၣ် ဖးဖီမုၢ်ဘၣ်န့ၣ်ဧါ, ဘျီဟ့ၣ်လီၤက့ၤဒၣ်ပှၤဖိသၣ်တဂၤန့ၣ်နီၤ, Sierra န့ၣ်နီၤ, ဟ့ၣ်လီၤကဒါက့ၤဝဲဒၣ်လၢ ပှၤဒီမါမါခံဂၤအအိၣ်နီၤ. ဘျီလၢဂီၤခီန့ၣ်နီၤ ပှၤဒီမါမါခံဂၤန့ၣ် လဲၤဝဲဒၣ်လၢပှၤတဂၤန့ၣ်အဟံၣ်အီၤတဲဒၣ်, ဖိသၣ်တဂၤန့ၣ် ဟးတဲနၢ်ကၠိတၢ်လီၤနီၤ, အမိၢ်အပၢ်သ့ၣ်န့ၣ်မ့ၢ်ဝဲဒၣ်ပှၤသူတၢ်မူၤတၢ်ဘှီအဃိန့ၣ် ဖိသၣ်ဝဲအခိၣ်နူာ်ဘၣ်ဒိလၢအမိၢ်ဒၢအီၤလံ ဟးတဲဒၣ်ဒ်န့ၣ်နီၤ. ဘျီန့ၣ်နီၤ ဖိသၣ်သ့ၣ်တဖၣ်အံၤနီၤ ဟးစံၣ်ဟးဃ့တၢ်မၤစၢၤနာ်က့သ့ၣ်နီၤ, လီၤဂာ်လၢဒ်သိးအကျဲကတၢၢ်နီၤ, ပှၤတမၤစၢၤအီၤဘၣ်နီၤ, ပှၤမ့ၢ်ကိးပလံးဒၣ်လဲာ်န့ၣ် ပလံးဟဲဘီန့ၣ်န့ၣ် ဒ်သိး အမိၢ်ခံဂၤန့ၣ် တဲကဒံကဒါဘျီဒ်န့ၣ်နီၤ, အတၢ်ဂ့ၢ်တဝဲန့ၣ်နီၤ, အဝဲသ့ၣ်တဒိးန့ၢ်ဘၣ်ဒၣ်တၢ်မၤစၢၤဘၣ်နီၤ. တဘျီတဝဲန့ၣ်နီၤ အ neighbor နီၤ ထံၣ်ဝဲဒၣ်လၢ Jennifer ဒ်သိးအရ့ဝဲဒၣ်ပှၤသ့ၣ်တဖၣ်အံၤမ့ၢ်နီၤ, ဒီးထံၣ်ဝဲဒၣ်လၢ Jennifer ဒီး Sarah န့ၣ် order ဝဲဒၣ် pizza နီၤ လၢဖိသၣ်သ့ၣ်တဖၣ်အံၤအဂီၢ်, ဘျီဒုးအီၣ်ဝဲဒၣ်တဂၤတက့ဖိလီၤနီၤ, pizza န့ၣ် တဂၤတက့ဖိလီၤ. ဘျီဒ်န့ၣ်နီၤ ဖိသၣ်တဖၣ်အီၣ်ဝဲဒၣ် pizza လၢာ်ဘျီဒ်န့ၣ် အသးပှံၢ်ထီၣ်ဝဲဒၣ်တၢ်နီၤ, မ့ၢ်ဝံၤန့ၣ်နီၤ မၢဝဲဒၣ်တၢ်အိၣ်လီၤဒိနီၤ, တဲဒၣ်ဂီၤခီန့ၣ် တဒုးအီၣ်ဝဲဒၣ်တၢ်အီၣ်ဘၣ်နီၤ, ဒီးဂီၤတုၤလၢမုၢ်ထူၣ်ကန့ၣ်သ့ၣ်နီၤ, အမၤဒၢဝဲဒၣ်ဖိသၣ်ဒ်သိး တမ့ၢ်လၢအမၤဒၢလၢအစုခီၣ်ဘၣ်နီၤ, နာ်က့သ့ၣ်ဒ်သိးတဒုးအီၣ်ဝဲဒၣ်တၢ် လၢလၢပှဲၤပှဲၤဘၣ်, တဟ့ၣ်ဝဲဒၣ်အီၤတၢ်အဲၣ်တၢ်ကွံဘၣ်နီၤ, ဘျီဟ့ၣ်ဝဲဒၣ်တၢ်စံၣ်ညီၣ်သ့ၣ်တဖၣ်လၢပာ်လီၤဒိဝဲဒၣ်အီၤမ့ၢ်ဂ့ၤနီၤ, ဒ်န့ၣ်သ့ၣ်တဖၣ်ဒီးလီၤတံၢ်ဃာ်ဝဲဒၣ်အီၤလၢဒၢးခါပူၤဒီနံၤမ့ၢ်ဂ့ၤ ဒ်န့ၣ်သ့ၣ်တဖၣ်နီၤ, ဖိသၣ်တဖၣ်န့ၣ်နီၤ ဂဲၤလိာ်ကွဲလၢဟံၣ်ပူၤဃီပူၤဖဲအသးတသ့ဘၣ်နီၤ, အ birthday ဒၣ်လဲာ်န့ၣ် celebrate ဝဲဒၣ်တန့ၢ်ဘၣ်နီၤ, အတဲလိာ်သးလၢ happy birthday မးန့ၣ်တန့ၢ်ဘၣ်နီၤ, အဃိသတးန့ၣ် ဖိသၣ်သ့ၣ်တဖၣ်န့ၣ်နီၤ တၢ်လၢအရ့ဒိၣ်လၢအဝဲသ့ၣ်အဂီၢ်န့ၣ် မ့ၢ်ဒၣ်တၢ်သူၣ်ဖှံသးညီ တၢ်အဲၣ်တၢ်ကွံမ့ၢ်ဧါနီၤ, တၢ်ကဟုကယာ်ဒီးတၢ်လိာ်ခိၣ်လိာ်ကွဲမ့ၢ်ဧါ. အဃိသတးန့ၣ် တၢ်လၢအရ့ဒိၣ်လၢဖိသၣ်သ့ၣ်တဖၣ်အဂီၢ်နီၤ, တၢ်အီၣ်တၢ်အီနီၤ, တၢ်ကဟုကယာ်သ့ၣ်တဖၣ် အဝဲခံဂၤန့ၣ်နီၤ တဟ့ၣ်ဝဲဒၣ်ဘၣ်နီၤ. ဒီးတုၤလီၤဝဲဒၣ်လၢအဝဲန့ၣ် 2017 ဖဲန့ၣ်န့ၣ်နီၤ, အဝဲသ့ၣ်န့ၣ်နီၤ လဲၤပျီကဒီးဝဲဒၣ်လၢ Washington, ဘၣ်မနုၤဃိလဲၣ်နီၤ, ပှၤ report ထီၣ်ဝဲဒၣ်အဝဲသ့ၣ်အဃိသတးန့ၣ်နီၤ, ပလံးတဝဲန့ၣ်ကိးဝဲဒၣ်အဝဲသ့ၣ်မ့ၢ်နီၤ, ပှၤကလဲၤဆဲးကွၢ်ဖိသၣ်မ့ၢ်ဧါ, ဒီးအဝဲသ့ၣ်ပျီကဒီးဝဲဒၣ် state တဝဲနီၤ, ဒီးအဝဲသ့ၣ်လဲၤပျီဝဲဒၣ်လၢ state အသီဖဲန့ၣ်နာ်က့သ့ၣ်န့ၣ်နီၤ, ပှၤလၢဟံၣ်ခီၣ်ထံးသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်လၢ ဖိသၣ်သ့ၣ်တဖၣ်န့ၣ်နီၤ တၢ်တဒုးအီၣ်ဒုးအီတၢ်လၢလၢပှဲၤပှဲၤဘၣ်နီၤ, ဒီးတၢ်တပာ်ဖျါတၢ်အဲၣ်လၢအလိၤခဲလၢာ်ဘၣ်နီၤ. တၢ်စံးဝဲဒၣ် Sarah ဒီး Jennifer န့ၣ် အါတက့ၢ်န့ၣ်နီၤ, အကတိၤသကိးတၢ်မ့ၢ်ဂ့ၤနီၤ, အါတက့ၢ်လၢ Devonte ဒီး Hannah လီၤနီၤ. မ့မ့ၢ် Sierra ဒီးအဝဲတနီၤန့ၣ်နီၤ, တကတိၤသကိးဝဲဒၣ်တၢ်ထဲန့ၣ်ဘၣ်, ဒ်သိးအမ့ၢ်ဟးလၢပှၤဆူးပှၤကျါဒၣ်လဲာ်န့ၣ်နီၤ, အဖိသ့ၣ်တဖၣ်န့ၣ် အကၠီၣ်ဝဲဒၣ်လံာ်ဒီးကွၢ်လီၤလၢလံာ်ပူၤလီၤနီၤ. မ့မ့ၢ်ဝဲဒၣ်လၢ Devonte ဒီးအဝဲ Hannah န့ၣ်န့ၣ် အဝဲသ့ၣ်ကတိၤသကိးတၢ်နီၤ, introduce ဒီးပှၤဂၤကန့ၣ်မ့ၢ်နီၤ, ဘျီပှၤသံကွၢ်ဝဲသ့ၣ်မ့ၢ်နီၤ, နဖိအဝဲသ့ၣ်ခံဂၤသၢဂၤမ့ၢ်နီၤ, အဝဲ ပှၤမ့ၢ်သံကွၢ်န့ၣ် တဲဒၣ်အီၤ အတၢ်မဲာ်ဆှးတၢ်ဆူၣ်နီၤ, တဲဒၣ်လၢဖိသၣ်သ့ၣ်တဖၣ်န့ၣ် အတၢ်ဒိၣ်ထီၣ်စဲၤခံ ခီဖျိလၢအခိၣ်နူာ်တဝဲန့ၣ် တဘၣ်လီၢ်ဘၣ်စးဘၣ်, ခီဖျိလၢတၢ်မူၤတၢ်ဘှီးအစုၣ်တဝဲအိၣ်လၢအသ့ၣ်ပူၤဒီးတဲဒၣ် ဖိသၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဒိၣ်ထီၣ်န့ၣ် ကကဲ handicap လီၤနီၤ, တမ့ၢ်လၢအအိၣ်မူလၢအကစၢ်ကသ့ဘၣ်, တမ့ၢ်လၢ ကဒိၣ်ထီၣ်ဒီးကကဲ normal ဒ်သိးပှၤဂၤဘၣ်, ဟးတဲဝဲဒၣ်ဒ်န့ၣ်ဒၣ်လဲာ်တဝဲ. Jennifer ဒီး Sarah တဝဲန့ၣ် ပှၤ report ထီၣ်ကဒီးအဝဲသ့ၣ်နီၤ. ဒီးနထံၣ်ဝဲဒၣ်အသိးလီၤနီၤ, အဝဲသ့ၣ်အိၣ်ဝဲဒၣ်လၢတၢ်လီၢ်တတီၤနီၤ, ပှၤမ့ၢ် report ထီၣ်အဝဲသ့ၣ် ပှၤမ့ၢ်သ့ၣ်ညါထွဲဝဲဒၣ်လၢအမၤဒၢဝဲဒၣ်ဖိသၣ်သ့ၣ်တဖၣ်အံၤ အ neglect ဝဲဒၣ် abuse ဝဲဒၣ်ဖိသၣ်သ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်ဟးစံးဝဲဒၣ်လၢတၢ်လီၢ်အသီတတီၤမ့ၢ်ဧါနီၤ. အဃိန့ၣ်နီၤ တဘျီညါအံၤန့ၣ် အဝဲသ့ၣ်အိၣ်ဝဲဒၣ်လၢ Washington County ဖဲန့ၣ်ဒၣ်ဝဲနီၤ, ဒီး အိၣ်ဝဲဒၣ်လၢ Woodland, Washington County ဖဲန့ၣ်ဒၣ်ဝဲ, ဒီးဖဲလၢအဝဲန့ၣ် ပလံးတဝဲနီၤ ကိးဝဲဒၣ်အဝဲသ့ၣ်နီၤ တဘျုးဘျီမ့ၢ်နီၤ social worker သ့ၣ်နီၤ, ဘျီန့ၣ် အဝဲသ့ၣ်တဖီၣ်ဝဲဒၣ် phone ဘၣ်နီၤ. တၢ်တနံၤန့ၣ်နီၤ အဝဲသ့ၣ်ဒိးထီၣ်ဝဲဒၣ်ကါနီၤ, မ့ၢ်ဝဲဒၣ်ဖဲလၢလါမၢ်ၡး 26 သီ 2018 ဖဲန့ၣ်ဒၣ်ဝဲနီၤ, Jennifer ဒီး Sarah တဝဲန့ၣ်နီၤ ဒိးထီၣ်ဝဲဒၣ် SUV နီၤ, ကါဒ်သိးလၢ family car တခါန့ၣ်နီၤ, ဒီးထၢထီၣ်ဝဲဒၣ်အဖိလၢအကွၢ်ဖိဝဲဒၣ်ဃုဂၤလၢာ်ဝဲအံၤလၢကါပူၤဒၣ်ဝဲနီၤ, ဒီးအဝဲသ့ၣ်နီၣ်ထီၣ်ဝဲဒၣ်လဲၤဝဲဒၣ်လၢ California နီၤ, လၢအိၣ်ဝဲဒၣ်လၢဝဲန့ၣ် Washington ဒီးဟဲလီၤဝဲဒၣ်လၢ California ဖဲန့ၣ်ဒၣ်ဝဲ, ဒီးအဝဲသ့ၣ်လဲၤနီၣ်ဝဲဒၣ်ကျဲဆၢကတီၢ်န့ၣ်နီၤ, Jennifer တဝဲန့ၣ် Google ဝဲဒၣ်မ့ၢ်နီၤ, ဒ်သိးနဘၣ်ဒုးအီဘၣ်ကသံၣ်မံလၢမနုၤလဲၣ်, ကသံၣ်မံဒ်လဲၣ်တကလုာ်လၢနပှ့ၤန့ၢ်လၢ Walmart ဒီးဒုးအီဘၣ်သ့လဲၣ်နီၤ, အဝဲသ့ၣ်ဃုကွၢ်ဝဲဒၣ်နီၤ, ဒ်န့ၣ်အသိးန့ၣ်နီၤ ဃုကွၢ်စ့ၢ်ကီးဝဲဒၣ်ထွံၣ်တဝဲန့ၣ် ဘၣ်လဲၤပာ်ဝဲဒၣ်လၢ shelter လၢဖဲလဲၣ်ဖဲလဲၣ်သ့ၣ်မ့ၢ်နီၤ, ခဲလၢာ်ခဲဆ့မ့ၢ်နီၤ, ဘျီဒ်န့ၣ် ဖဲလၢအဝဲသ့ၣ်လဲၤဝဲဒၣ်လၢကျဲဆၢကတီၢ်န့ၣ်နီၤ လဲၤပှ့ၤဝဲဒၣ်ကသံၣ်မံသ့ၣ်နီၤ, မ့ၢ်ဝံၤန့ၣ်နီၤ ဒုးအီလီၤဝဲဒၣ်အဖိသ့ၣ်တဖၣ်သ့ၣ်နီၤ, ဒီးဒ်န့ၣ်အသိးန့ၣ်နီၤ ဒုးအီလီၤစ့ၢ်ကီးဝဲဒၣ် အဝဲန့ၣ် Sarah စ့ၢ်ကီးနီၤ, ဒီးမ့မ့ၢ်ဒၣ် Jennifer န့ၣ် အဝဲနီၣ်ကါမ့ၢ်နီၤ, ဒီးအဝဲအီဝဲဒၣ်ဘံယၤန့ၣ် ဃုကိးနွံကိးထဲန့ၣ်ညါဒၣ်ဝဲနီၤ, ဒီးအဝဲတမ့ၢ်ပှၤအီသံးဖိဘၣ်, ဘၣ်မနုၤဃိလၢအအီဝဲဒၣ်လဲၣ်နီၤ, ပှၤလၢအခိထံသ့ၣ်ညါတၢ်တဲဒၣ် ကမ့ၢ်ဝဲဒၣ်လၢဒ်သိး အကမၤဒူထီၣ်ဝဲဒၣ်အသွံၣ်နီၤ လၢတၢ်လၢအကမၤဝဲဒၣ်တခါအံၤနီၤ, ဒီးအဝဲသ့ၣ်လဲၤနီၣ်ဝဲဒၣ်ကါလၢပှၤလၢကနံၤကျဲလၢ လ့ကပၤလိၤဒၣ်ဝဲနီၤ, ကျဲ နနီၣ်ကါဒ်အံၤ ဒီးလၢနကွၢ်လီၤဝဲဒၣ်လၢ နစုစ့ၣ်တခီန့ၣ်နီၤ ကမ့ၢ်ဝဲဒၣ်လၢလ့ကပၤလိၤကန့ၣ်ဒၣ်ဝဲနီၤ, ဒီးနီၣ်လီၤတဲာ်ဝဲဒၣ်ကါလၢလ့ကပၤလိၤနီၤ ဃုာ်ဝဲဒၣ်ဒီးအဖိသ့ၣ်ကိးဂၤဒဲးဒီးအကစၢ်သ့ၣ် တၢ်ထံၣ်န့ၢ်ဝဲဒၣ်နီၤ ဖိသၣ်ယဲၢ်ဂၤန့ၣ်နီၤ အသံဝဲဒၣ်နီၤ အသံကၠိၣ်လၢကါခီၣ်ထံးဒၣ်ဝဲနီၤ, ဖိသၣ်လၢအမ့ၢ်ဒၣ် Hannah, Marcus, Jeremiah, Abigail ဒီး Sierra နီၤ, မ့မ့ၢ်ဒၣ်လၢဖိသၣ် Devontae တဂၤန့ၣ် အပိာ်ခွါဖိတဂၤန့ၣ် ပှၤတထံၣ်အီၤဘၣ်, နာ်က့အအိၣ်ဝဲဒၣ်လၢကါပူၤန့ၣ် ပှၤသ့ၣ်ညါလီၤအဃိဒီး အပၣ်ဃုာ်ဝဲဒၣ်လၢပှၤသံအကျါလီၤနီၤ, ဘၣ်သ့ၣ်သ့ၣ် အလီၤဝဲဒၣ်လၢပီၣ်လဲၣ်ထံကျါကန့ၣ်ဒီး ပှၤတထံၣ်က့ၤလၢၤအီၤဘၣ်နီၤ, တုၤလၢ 2025 န့ၣ် ပှၤတထံၣ်က့ၤအီၤဘၣ်နီၤ, ဒီးတနံၤညါအံၤအပူၤလီၤနီၤ လၢလါအ့ဖြ့ၣ် 3 သီဖဲန့ၣ်ဒၣ်ဝဲန့ၣ် ပဒိၣ်တဝဲပာ်ဂၢၢ်ပာ်ကျၢၤဝဲဒၣ်လၢ Devontae တဝဲန့ၣ်သံနီၤ, ဒီးတၢ်ထုးထီၣ်န့ၢ်ဝဲဒၣ် death certificate တဝဲနီၤ, အဝဲန့ၣ်ဖိသၣ်ယဲၢ်ဂၤလၢာ်န့ၣ်သံဝဲဒၣ်နီၤ, အတၢ်အိၣ်မူဒီတစိၤနီၤ စးထီၣ်လၢဘၣ်တၢ်ဟံးကွၢ်ဖိအီၤန့ၣ်နီၤ, ဘၣ်တၢ် abuse ဝဲဒၣ်အီၤကလုာ်ကလုာ်နီၤ, တၢ်တဒုးအီၣ်တၢ်လၢလၢပှဲၤပှဲၤဘၣ်နီၤ, တၢ်မၤဒၢၣ်ဝဲဒၣ်အီၤ, တၢ်တဟ့ၣ်ဝဲဒၣ်အီၤတၢ်အဲၣ်တၢ်ကွံဘၣ်နီၤ, တၢ်တဟ့ၣ်အီၤတၢ်သူၣ်ဖှံသးညီဘၣ်နီၤ, ဒ်ဖိသၣ်န့ဆၢၣ်အသိးန့ၣ်, ဒီးဘၣ်အိၣ်ဝဲဒၣ်ပှၤခံဂၤလၢအကဲဝဲဒၣ်အမိၢ်နီၤ, ဘၣ်ဆၣ်ဒီးပှၤခံဂၤလၢာ်န့ၣ် လီၤဂာ်လၢ တမ့ၢ်ဝဲဒၣ်အအဲၣ်ဝဲဒၣ်ဖိသၣ်သ့ၣ်တဖၣ်အံၤဘၣ်နီၤ, ဘၣ်မနုၤဃိလၢအဟံးကွၢ်ဖိဝဲဒၣ်ဖိသၣ်လဲၣ်နီၤ, တမ့ၢ်ဝဲဒၣ်လၢအအဲၣ်ဖိသၣ်သ့ၣ်တဖၣ်အံၤဘၣ် အမဲာ်ညါန့ၣ် အမ့ၢ်စ့ၢ်ကီးဝဲဒၣ်ပှၤသ့ၣ်တဖၣ်လၢအ racist နီၤ, ဒ်သိး အကွၢ်ဝဲဒၣ်ပှၤသူဖံးဖိတမုာ်ဘၣ်နီၤ, ဘၣ်ဆၣ်ဒီးနကွၢ်မ့ၢ်တမုာ်ဒီး ဟံးကွၢ်ဖိပှၤတဂ့ၤမ့ၢ်နီၤ, ဟံးကွၢ်ဖိဝဲဒၣ်ပှၤဖိသၣ်လၢပှၤသူဖံးဖိခဲလၢာ်လီၤ. လၢ social media ပူၤအီၤဒ်န့ၣ်နီၤ ပာ်ဖျါထီၣ်ဝဲဒၣ်ဒ်သိးလၢ အကဲလီၤ happy family သ့ၣ်နီၤ, အအဲၣ်အကွံဝဲဒၣ်ဖိသၣ်သ့ၣ်တဖၣ်အံၤနီၤ, မ့မ့ၢ်ဒၣ်ကလၤဝါဒီးဖိသၣ်သ့ၣ်တဖၣ်အံၤ မ့မ့ၢ်ပှၤသူဖံးဖိဘၣ်ဆၣ်ဒီး တၢ်အဲၣ်တၢ်ကွံန့ၣ် အိၣ်ဒၣ်တၢ်လီၤ ပာ်ဖျါထီၣ်ဝဲဒၣ်ဒ်န့ၣ်အပိာ်စၢ်, ဘၣ်ဆၣ်ဒီးလၢပှၤလီၢ်ခံနီၤ, လၢဟံၣ်ပူၤဃီပူၤလၢ social media လီၢ်ခံအီၤဒ်န့ၣ်နီၤ, ပှၤခံဂၤလၢာ်ဝဲအံၤန့ၣ်နီၤ, လီၤဂာ်လၢ မ့ၢ်အခုၣ်နူာ်တၢ်လၢပှဲၤဘၣ်ဟီဧါနီၤ, မ့ၢ်အတပံဘၣ် တဲကလဲၣ်မးတဲတဘၣ်ဘၣ်, နမ့ၢ်တဲလၢအတပံဒီး အဖျိထီၣ်ကးလၢ ခီလ့ၣ်ခီကျီၢ်သ့ၣ်နီၤ, ယဆိကမိၣ်န့ၣ် ပှၤဒ်န့ၣ် ပှၤတဲလၢမုၣ်ကီၤလံၢ်အိၣ်လၢအသးပူၤလီၤမ့ၢ်နီၤ, အဃိသတးန့ၣ်နီၤ တုၤလၢအသ့ၣ်ညါဝဲဒၣ်လၢပဒိၣ်ချုးန့ၢ်ဝဲဒၣ်အခံနီၤ, ပဒိၣ်ကထံၣ်န့ၢ်လၢအတၢ်ကမၣ်အိၣ်လံန့ၣ်နီၤ, ဘၣ်မနုၤဃိလၢ အမၤသံလိာ်အသးခံဂၤ, မ့ၢ်အဲၣ်ဒိးမၤသံလိာ်သးဒီးမၤသံခံဂၤနီၤ, မၤသံဃုာ်ဝဲဒၣ်ပှၤဖိသၣ်သ့ၣ်တဖၣ်ခဲလၢာ်နီၤ. အဃိန့ၣ် တုၤမ့ၢ်လၢပဒိၣ်နီၤ စံးကွၢ်ဝဲဒၣ်သ့ၣ်ညါဝဲဒၣ်နီၤ, ဖိသၣ်ဃ ဃုဂၤဝဲအံၤန့ၣ် ဘၣ်တၢ်ပာ်ဝဲဒၣ်လၢမ့ၢ်ဝဲဒၣ်တၢ်မၤသံအမူနီၤ. ဘၣ်ဆၣ်ဒီးတၢ်မၤသံအမူဝဲအံၤန့ၣ်နီၤ ပှၤလၢကဟံးမူဟံးဒါတအိၣ်ဘၣ်. စံးတၢ်န့ၣ်နီၤ ပှၤလၢအမၤသံတၢ်ခံဂၤဝဲအံၤန့ၣ် အကစၢ်တဝဲန့ၣ်နီၤ မၤသံလီၤဃုာ်စ့ၢ်ကီးဝဲဒၣ်အသးနီၤ. အဃိန့ၣ် ဘၣ်တၢ်ကိးဝဲဒၣ်လၢ suicide murder မ့ၢ်နီၤ ဒ်သိး မၤသံလီၤ မၤသံပှၤဂၤဘျီန့ၣ် မၤသံဃုာ်လီၤဒီးအကစၢ်အသးဒ်န့ၣ်တဝဲနီၤ. နာ်က့သ့ၣ်န့ၣ် တုၤမ့ၢ်လၢပှၤနၢ်ဟူဝဲဒၣ်နီၤ တၢ်ကဲထီၣ်သးနီၤ တၢ်ဂ့ၢ်တၢ်ကျိၤလၢဖိသၣ်ယဲၢ်ဂၤအံၤဘၣ်ကွၢ်ဆၢၣ်မဲာ်တၢ်န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ ပှံၢ်ထီၣ်ဝဲဒၣ်နီၤ တဲဒၣ်ဘၣ်မနုၤဃိလၢ neighbors နီၤ ဒ်သိးပှၤလၢပှၤဖိသၣ်ဟဲစံၣ်လၢအအိၣ်ဟဲဃ့အီၣ်မ့ၤဧါနီၤ ပှၤဖိသၣ်ဟဲတဲအီၤလၢအမိၢ်မၤဒၢၣ်အီၤနီၤ ပှၤသ့ၣ်တဖၣ်အံၤ ဘၣ်မနုၤဃိလၢ အတမၤစၢၤဒၣ်ဖိသၣ်ဘၣ်လဲၣ်နီၤ ဘၣ်မနုၤဃိလၢအက့ၤဟ့ၣ်လီၤက့ၤဝဲဒၣ်လဲၣ် ဒ်န့ၣ်အသိးန့ၣ်နီၤ တၢ်ပာ်ဒ့ၣ်ပာ်ကမၣ်စ့ၢ်ကီးဝဲဒၣ်ပဒိၣ်နီၤ လၢအကြၢး မၤလီၤတံၢ်လီၤဆဲးဒၣ်ဖိသၣ်သ့ၣ်တဖၣ်အတၢ်ဘံၣ်တၢ်ဘၢအဂီၢ်နီၤ ဘၣ်ဆၣ်ဒီး အဝဲသ့ၣ်လီၤတူာ်လီၤကာ်ဝဲဒၣ်လၢဖိသၣ်သ့ၣ်တဖၣ်အဖီခိၣ်နီၤ အဃိသတးန့ၣ် ဖိသၣ်ဃုဂၤဝဲအံၤ ဘၣ်ဒိၣ်ထီၣ်ဝဲဒၣ်လၢ ပှၤခံဂၤနီၤ လၢအသွံၣ်ထံတဘၣ်လီၢ်ဘၣ်စးဘၣ်နီၤ abuse ဝဲဒၣ်အဝဲသ့ၣ် ဒီးလၢခံတဝဲန့ၣ်နီၤ မၤသံဝဲဒၣ်ဖိသၣ်ဃုဂၤလၢာ်ဝဲအံၤန့ၣ်လီၤ. ဘၣ်ဆၣ်ဒီးပှၤခံဂၤဝဲအံၤန့ၣ်နီၤ လၢလရာ်ပူၤဒုးခဲအံၤဒုး ဘၣ်သ့ၣ်ညါလၢ တၢ်ကးဃ့အီၤလံနီၤ ယဆိကမိၣ်ဒုးနီၤ ဘၣ်မနုၤဃိလဲၣ်နီၤ အမၤသံ ပှၤတဘၢဘၢညါဒီးမၤသံဃုာ်ဘၣ်နီၤ အဃိသတးန့ၣ် တၢ်ဒဲးဘးဒုးတဆံးဘၣ်နီၤ ပှၤခံဂၤဝဲနီၤ အဝဲန့ၣ်မ့ၢ်ဝဲဒၣ်နီၤ တဟါညါ story နီၤ သုဒိကနၣ်မုာ်ဧါ ဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment share ဝဲဒၣ် video ဝဲအံၤ နမ့ၢ်ကွၢ်ဝဲဒၣ် channel ဆိကတၢၢ်ဘျီဒီး subscribe လၢ The Karen Post YouTube channel follow ဝဲဒၣ် Facebook page န့ၣ်တက့ၢ်. နၤလၢအဂ့ၤကိးဂၤဒဲး.